ဂီၤလၢအဂ့ၤ, ယခိၣ်ယနၢ် ဖိမုၣ်ဖိခွါ သူၣ်စၢ်သးဘီၣ် မုၣ်ကမဲဖိဃဲ ပှၤဆူးပှၤဆါခဲလၢာ် ယပှၤကလုာ်လၢဟီၣ်ခိၣ်ချၢခဲလၢာ်, မ်ယွၤဆိၣ်ဂ့ၤသုကိးဂၤဒဲး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်နီၤ, မ့ၢ်တမၤဘၣ်ဆၣ်န့ၣ်က့ အီၣ်ဘၣ်လၢလၢပှဲၤပှဲၤလၢကစၢ်လုၢ်အီၣ်ပှၤလီၤနီၤ. ခဲအံၤယအဲၣ်ဒိးတဲဖျါထီၣ်က့ၤဝဲဒၣ်လၢပကီၢ် Canada ကညီတဝၢလီၢ်ခၢၣ်သး KCC Karen Community of Canada ဒီးပကညီတဝၢခိၣ်နၢ်လၢကီၢ်ရ့ၣ်ဘ့ၣ် 10 ပူၤလၢ အဝဲ community 15 ဖု လၢတၢ်ပာ်ဖှိၣ်လိာ်သးဒီးကဲထီၣ်ဝဲဒၣ် KCC အသိး, ဒီးဖဲပပှၤကလုာ်ဘၣ်ကီဘၣ်ခဲတဘျီလၢ်လၢ်န့ၣ် ပ KCC မ့ၢ်ဝဲဒၣ်ပျံၤတဘိလၢ အဒုးစဲဘူးက့ၤအသးဒီး အဝဲကီၢ်ပူၤ ပပှၤကလုာ်တူၢ်ဘၣ်တၢ်လၢကီၢ်ပူၤဒီးပပှၤကလုာ်လၢကီၢ်ချၢ အဃိန့ၣ် ဖဲအပူၤကွံာ်ပပှၤကလုာ်ဘၣ်ထီၣ်ရှဲဝဲဒုၣ်ဒါတၢ်လီၢ်တၢ်ကျဲမ့ၢ်ဂ့ၤ တတီၤဘၣ်တတီၤမ့ၢ်ဂ့ၤ ဒီးပကညီဖိလၢကီၢ် Canada သ့ၣ်တဖၣ် တၢ်ဘူၣ်တၢ်ဘါခိၣ်နၢ်မ့ၢ်ဂ့ၤ ဘျီဒီးဟံၣ်ဖိဃီဖိတဒူၣ်တဒူၣ်မ့ၢ်ဂ့ၤ နီၢ်တဂၤတဂၤမ့ၢ်ဂ့ၤ အတၢ်သးအိၣ်သ့ၣ်တဖၣ်န့ၣ် ဆှၢဆူပှၤတဝၢခိၣ်နၢ်အိၣ်ဒီး ပဝဲပ KCC န့ၣ် ပနဲၣ်လီၤဝဲဒၣ်လၢ ပှၤတဝၢခိၣ်နၢ်သ့ၣ်တဖၣ်အိၣ်, ဒီးပမၤသကိးတၢ်လၢတၢ်အဲၣ်တၢ်ကွံတၢ်သးတဖျၢၣ်ဃီလီၤ. ဒီးပနဲၣ်လီၤလၢပှၤတဝၢခိၣ်နၢ်အိၣ် ဒီးပှၤတဝၢခိၣ်နၢ်သ့ၣ်တဖၣ် တဲဘၣ်ဝဲဒၣ်ထံဖိကီၢ်ဖိဒီးကမျၢၢ်ဒၣ်ဝဲ, ဒီးအဝဲသ့ၣ်အကမျၢၢ်ဖိသ့ၣ်တဖၣ်လၢတၢ်အဲၣ်တၢ်ကွံအိၣ် ဆှၢထီၣ်ဝဲနီၢ်တဂၤတၢ်သးအိၣ် ဆှၢထီၣ်ဝဲဟံၣ်တဒူၣ်အတၢ်သးအိၣ် ဆှၢထီၣ်ဝဲ ကရၢတဖုအတၢ်သးအိၣ်ဒီးဆူပှၤတဝၢခိၣ်နၢ်ဒီး ပှၤတဝၢခိၣ်နၢ်ဆှၢထီၣ်ကဒီးဝဲဆူ KCC အိၣ် လၢကညီတဝၢလီၢ်ခၢၣ်သး လၢကီၢ် Canada ပူၤဒီး ဒ်သိး KCC ကပၢဆှၢရဲၣ်ကျဲၤဝဲ တၢ်လိၣ်တၢ်လဲၤလၢအမ့ၢ်ဝဲဒၣ် ပှၤပှဲၤဂၤ ပှၤဘၣ်ဒိပှဲၤဂၤ ပှၤဘၣ်ထံးပှဲၤဂၤဒီး မၤထူရၤပှဲၤဂၤလၢပကဒြီလီၤဒီးပဒြီလီၤဝံၤလံ, ဒီးဒ်န့ၣ်အသိးလံာ်ကွဲးစံးဘျုးဒီးဟဲထီၣ်ဝဲတနီၤဒီး ပှၤလၢအဒိးန့ၢ်ဘၣ်တကျါန့ၣ်ဒီး စံးဘျုးဒီးအိၣ်လံ, အကူၣ်တၢခံန့ၣ်အိၣ်လံ. အဃိန့ၣ်ခဲအံၤန့ၣ် ကမ့ၢ်ဝဲဒၣ်အကူၣ်သၢ လၢပခၢၣ်စးလၢလဲၤဟ့ၣ်လီၤတၢ်မၤစၢၤအသီတဂၤ လၢပကီၢ် Canada တၢ်ဟူးတၢ်ဂဲၤ ပမၤဝဲဒၣ်ဒ်န့ၣ်, ဒီးပဝဲပကညီဖိလၢကီၢ် Canada န့ၣ် ပမၤသကိးတၢ်န့ၣ် မ့ၢ်ဒၣ်ဒ်သိး ကရၢမိၢ်ပှၢ်လီၤ. ကညီဒီကလုာ်စၢဖှိၣ်ကရၢအတၢ်ဆီလီၤပာ်လီၤလီၤ. ခီပညီန့ၣ် ပလဲၤအီၤလၢပတီၢ်ပတီၢ်ကမျၢၢ်, ကမျၢၢ်လဲၤဆူကရၢ အဝဲ local community, local ဘျီက့ၤထီၣ်ဆူလီၢ်ခၢၣ်သးလၢ KCC, ပလဲၤအီၤန့ၣ်ဒီးလၢတၢ်ပာ်ဖှိၣ်မၤသကိးအပူၤန့ၣ် ပတၢ်ဖံးတၢ်မၤန့ၣ် လဲၤသးဂ့ၤဂ့ၤဘၣ်လီၤ. ဒီးပမၤသကိးတၢ်သ့ၣ်တဖၣ်န့ၣ် ပမၤလၢတၢ်အဲၣ်တၢ်ကွံလၢတၢ်နၢ်ပၢၢ်လိာ်သး လၢတၢ်ဟ့ၣ်ကူၣ်ဟ့ၣ်ဖး ပှၤကိးဂၤဒဲးအရ့ဒိၣ် ပှၤကိးဂၤဒဲးလုၢ်ပှ့ၤဒိၣ်လီၤ. Local community ခိၣ်နၢ်မ့ၢ်ဂ့ၤ KCC ခိၣ်နၢ်မ့ၢ်ဂ့ၤ မ့ၢ်ပှၤလုၢ်ပှ့ၤဒိၣ်ခဲလၢာ်ခဲဆ့လီၤ. ဘၣ်မနုၤလဲၣ် ပှၤသ့ၣ်တဖၣ်အံၤ မၤတၢ်လၢအပှၤကလုာ်အဂီၢ်လၢ တၢ်သူၣ်အ့ၣ်တဲာ်သးအ့ၣ်တဲာ်အပူၤ လၢအတအိၣ်ဒီးမုၢ်ကျိၤဝဲၤကွာ်နီတမံၤဘၣ်, လၢအတအိၣ်ဒီးလါဘူးလါလဲဘၣ်, မ့ၢ်ဒၣ်ထဲတမံၤလၢတၢ်အဲၣ်ပှၤကလုာ်လၢသးဒီဖျၢၣ်ဒီးဟ့ၣ်လီၤသးဒီးမၤလီၤတဂၤလၢအသနၢၣ်အဃိန့ၣ်ဒီး ပစံးဘျုးဘၣ်က့ၤပှၤတဝၢခိၣ်နၢ်ခဲလၢာ်, ဒီးပစံးဘျုးဘၣ်စ့ၢ်ကီး ပှၤ donation ပှၤဟ့ၣ်တၢ်ဖိသ့ၣ်တဖၣ်ခဲလၢာ်, သုတၢ်ဟ့ၣ်တၢ် သုတၢ်မၤစၢၤသ့ၣ်တဖၣ်န့ၣ် ကဲဘျုးဒိၣ်မး, ကဲဘျုးဒိၣ်မးလၢပသုးမုၢ်သံၣ်ဘိအဂီၢ်, ကဲဘျုးဒိၣ်မးလၢပပှၤကမျၢၢ်ထံဖိကီၢ်ဖိဘၣ်အီၣ်မ့ၤမဲာ်ထံမဲာ်နိသ့ၣ်တဖၣ်အဂီၢ်အဃိန့ၣ် ပစံးဘျုးသုဒိၣ်မး တၢ်ဘျုးဒိၣ်မး. အဃိန့ၣ် လၢတၢ်တိစၢၤမၤစၢၤခဲအံၤအသီတပတီၢ် လၢပှၤတဂၤန့ၣ် ပကပာ်လီၤဒီးမ်သုကကွၢ်ဘၣ်တက့ၢ်. အဝဲမ့ၢ်သုတၢ်မၤဂ့ၤသ့ၣ်တဖၣ်လီၤ. မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်. တဟါညါအံၤန့ၣ်နီၤ, ယနီၢ်ကစၢ်ဒၣ်ယဲ ယဟဲလီၤဝဲဒၣ်လၢ ပတၢ်လီၢ်တတီၤနီၤ, ပတကိးဖျါတၢ်မံၤဘၣ်, ဒီးပဟဲထံၣ်လီၤဘၣ်ပသးဒီးပဒ့ခွါနီၤ, ဒ့ခွါလၢ နမံၤစၢ်ဒိဂ့ၤဖီယၤ, မ့ၢ်စၢ်ဒိဂ့ၤဖီ, အဝဲတဘျီတခါမ့ၢ်ပှၤတဂၤလၢ ဟဲမၤရှဲမၤပျီဝဲဒၣ် တၢ်လဲၤထၣ်စခါဖဲအံၤ, ဒီးအဝဲဘၣ်ဒိ လၢတၢ်ဒုးအပူၤ, လၢဘၣ်ဒိအပူၤအဃိန့ၣ်န့ၣ်နီၤ, ပအိၣ်ဒီးပတံၤဖိသကိးဖိနီၤ, ပအိၣ်ဒီးပှၤသူၣ်ဂ့ၤသးဝါ, ပအိၣ်ဒီးပှၤလီၤအဲၣ်လီၤကွံသ့ၣ်တဖၣ်လၢ ထံချၢကီၢ်ချၢနီၤ, လၢအမ့ၢ်ဝဲဒၣ်ကီၢ် Canada ဒီးအဝဲသ့ၣ်တဖၣ်န့ၣ် ဆှၢဃီၤဝဲဒၣ်တၢ်တိစၢၤမၤစၢၤလၢ ပကညီတဝၢလၢအမ့ၢ်ဝဲဒၣ် KCC ကီၢ် Canada လီၢ်ခၢၣ်သးတဝၢနီၤ, ဒီးဆှၢခီဖျိဝဲဒၣ်စ့တၢ်မၤစၢၤတခါအံၤလၢ KCC ကရၢခိၣ်ခံသရၣ်အူကွဲးအအိၣ်, ဒီးစ့န့ၣ်န့ၣ်နီၤ လၢပကဘၣ်ဟံးအီၤန့ၣ် အနီၢ်ဂံၢ်န့ၣ်အိၣ်ဝဲဒၣ် 50000 ဘး, ဒီးတဟါညါအံၤန့ၣ်နီၤ ပထံၣ်လီၤပသးဒီး ပဆှၢလီၤဝဲဒၣ် စ့တၢ်မၤစၢၤလၢ ပဟဲဟံးလီၤက့ၤဝဲဒၣ်စ့တၢ်မၤစၢၤလံနီၤ, ဒီးပကဖးဖျါထီၣ်စ့ၢ်ကီးဝဲဒၣ်လံာ် တၢ်စံးဘျုးစံးဖှိၣ်တဘ့ၣ်နီၤ, လၢအဝဲ စံးဘျုးစံးဖှိၣ်နၤ ခီဖျိလၢနမ့ၢ်ပှၤတဂၤလၢအဲၣ်ဘၣ်ထံကီၢ်ဒီးပှၤကလုာ်, ဒီးသူၣ်အိၣ်သးအိၣ်ပှၤကလုာ်ဒီး ဘၣ်ဒိဘၣ်ဆၣ်သနာ်က့န့ၣ် နတမ့ၢ်ပှၤလၢအဂုာ်သံဘၣ်, ဒီးနဟ့ၣ်လီၤဒံးသးလၢထံကီၢ်ဒီးပှၤကလုာ် ဒီးနမၤဒ်သပှၢ်ပှၢ်အဃိန့ၣ်နီၤ ပစံးဘျုး အဝဲကွဲးန့ၢ်နၤလံာ်တၢ်စံးဘျုးတဘ့ၣ်နီၤ ပကဖးဖျါတၢ်နီၤ. ကီၢ် Canada တဝၢလီၢ်ခၢၣ်သးနီၤ Karen Community of Canada SQ ဆူသုးဒူစီၣ်ဒူဂ့ၢ်ဖီဂၢၢ်ကီၢ်သူလ့ၤ သုးဒ့ခံတၢ်ဂ့ၢ် ပှဲၤဒီးတၢ်ပာ်ကဲနၤအါသးအိၣ်ဆၢဂ့ၤဆၢဝါက့ၤနၤဒ်အံၤလီၤ. ပဝဲကညီဖိကိးနီၢ်ဂၤဒဲးလၢကီၢ် Canada ဖဲလၢပနၢ်ဟူဘၣ် ပသုးမုၢ်ဒိၣ်တဖၣ် မၤရှဲပျီကွံာ်ဒုၣ်ဒါ သုးမီၤစိရိၤဖဲအဟဲအိၣ်လၢပတၢ်လီၢ်တၢ်လၤထၣ်န့ၣ် လၢနံၣ်ယံာ်လါထၢအပူၤဒီး လၢတၢ်တပာ်သူၣ်ပာ်သးအပူၤ ပသိၣ်ဒူလၢအမ့ၢ် ပှၤဒ်သိးနၤလၢတၢ်အဲၣ်ဘၣ်က့ၤပပှၤကလုာ်ဒီးလၢတၢ်ဂုာ်ဟံးန့ၢ်က့ၤ ပကညီတၢ်လီၢ်လၢဒုၣ်ဒါအစုပူၤန့ၣ် မ့ၢ်တၢ်သးခုလၢ ပကညီဖိလၢဟီၣ်ခိၣ်ဒီတဘ့ၣ်အသးန့ၣ် ပစံးသ့န့ၣ်လီၤ. လၢတၢ်သးခုအပူၤ အိၣ်ဃုာ်စ့ၢ်ကီးဒီးတၢ်သးအုးလၢပသိၣ်ဒူ စှၤဂၤဟ့ၣ်လီၤကွံာ်အသးသမူဒီးသွံၣ်ထံလၢ ကညီကလုာ်ခဲလၢာ်အဂီၢ်အဃိ မ့ၢ်တၢ်သးဘၣ်ဒိအဒိၣ်ကတၢၢ်န့ၣ်လီၤ. လၢတၢ်န့ၣ်အကျါ ပသ့ၣ်ညါဘၣ်စ့ၢ်ကီးလၢ တၢ်ဒုးဘျီတဘျီအံၤ နဘၣ်ဒိဘၣ်ထံးစ့ၢ်ကီးလၢ ပပှၤကလုာ်အဂီၢ်အဃိ ပကညီဖိလၢကီၢ် Canada ကိးဂၤပာ်ဖျါထီၣ်စ့ၢ်ကီး တၢ်အဲၣ်ဘၣ်က့ၤပသိၣ်ဒူအံၤလၢတၢ်ကါအိၣ်တဆံးတက့ၢ်န့ၣ်လီၤ. အဃိလၢတၢ်ယူးယီၣ်ပာ်ကဲနၤဒီးလၢတၢ်အဲၣ်ဘၣ်နၤအပူၤ ပဝဲကညီတဝၢကီၢ် Canada လီၢ်ခၢၣ်သးပာ်ဖှိၣ်က့ၤ နီၢ်တဂၤတၢ်သးအိၣ်အံၤ လၢလီၢ်ကဝီၤကညီတဝၢ ဆှၢထီၣ်ဝဲဒီးခဲအံၤပဆှၢလီၤန့ၢ်က့ၤ နၤကညီဖိလၢကီၢ် Canada နီၢ်တဂၤအတၢ်သးအိၣ်အံၤန့ၣ်လီၤ. ပတၢ်ဟ့ၣ် ပတၢ်သးအိၣ်မ့ၢ်ဆံးမ့ၢ်စှၤဝဲဘၣ်ဆၣ် ပဆၢလၢနကတူၢ်လိာ်ဘၣ်ပဝဲတၢ်အဲၣ်တၢ်သးအိၣ်အံၤန့ၣ်တက့ၢ်. ပတၢ်သးအိၣ်လၢပဆှၢန့ၢ်နၤကမ့ၢ်ဝဲစ့ယိၤယဲၢ်ကလးဘး စ့ယိၤယဲၢ်ကလးဘးတီတီန့ၣ်လီၤ. တၢ်ဘျုး ယွၤဆိၣ်ဂ့ၤက့ၤ နၤဒီးနပှၤဟံၣ်ဖိဃူဃူဆူ ပတၢ်မၤနၢၤဖီတၢၣ် လံာ်ကွဲးဒိ KNU နဲၣ်ရွဲၣ်ခိၣ်ကျၢၢ် ကျၢၢ်ဝဲၤဒၢး, ခံ သုးရိၣ်မဲခိၣ်ကျၢၢ်တၢခံ သးဝးခး လီၢ်ခၢၣ်သးနီၤ, ဘီသၢ KNDO သုးခိၣ်ကျၢၢ်တၢခံ, လွံၢ် KCC ကရၢခိၣ်တၢခံ, ယဲၢ် KCC နဲၣ်ရွဲၣ် ဝဲၤကျိၤဝဲၤဒ့ခဲလၢာ်, ဃု လီၢ်ကဝီၤကညီတဝၢခိၣ်နၢ်ခဲလၢာ် Canada, နွံ လီၢ်ကဝီၤတၢ်ဘူၣ်တၢ်ဘါခိၣ်နၢ်ခဲလၢာ် Canada, ဃိး သးစၢ်ဝဲၤကျိၤဝဲၤဒ့ခဲလၢာ် Canada, ခွံ ဝဲၤဒၢးပာ်ကီၢ်, ဆဲးလီၤစီၤအူကွဲး KCC ကရၢခိၣ်ခံ ကီၢ် Canada, Karen Community of Canada SQ ကညီတဝၢ ကီၢ် Canada လီၢ်ခၢၣ်သးနီၤ. အခဲအံၤန့ၣ် ပကဟ့ၣ်လီၤက့ၤဝဲဒၣ်စ့လၢနစ့ပူၤ, ဒီးနကတိၤစံးဘျုးက့ၤဝဲဒၣ် ပကညီဖိလၢကီၢ် Canada ဒီးသရၣ်အူကွဲးနီၤ တစဲးဖိမးနီၤ. ဒ်အဝဲဆၢဒံးပှၤကိးပှ့ၤတုၤဂ့ၤလီၤနာ်က့, သ့ၣ်ညါလၢနမၤစၢၤပှၤဒီးနအဲၣ်ဘၣ်ပှၤအံၤ အါရၤညါ, ဝဲပမၤစၢၤတသ့ထီၣ်ဘၣ်, မၤစၢၤဝဲမ့ၢ် အဆိကမိၣ်ညါ ပှၤဟံၣ်ဖိဃီဖိ ပှၤဒံကိးဂၤပူၤဖျဲးဒီး တၢ်ကိၢ်တၢ်ဂီၤတၢ်ကီတၢ်ခဲ မ်ယွၤအမဲာ်လဲၤတၢ်ဒီး ပှၤဟံၣ်ဖိဃီဖိ ပတံၤခဲလၢာ်လၢမၤစၢၤပှၤန့ၣ် မ့ၢ်တၢ်ဆၢဂ့ၤဒီးစံးဘျုးဒီး ကဲလီၤမၤတၢ်ဘျုး တၢ်ဘျုးဒိၣ်မးလီၤ. ဘၣ် ပဂၤ